ထါတခိၣ်အကလီၢ်, ကလီၢ် 80 ကလီၢ်တခါအံၤ, 30 ဘျဲၣ်, လၢကျိၤကျါ ဂၤတသ့ၣ်ညါယၤဟီမ့ၢ်, လၢညါယမၤကၤမၤကၤအီၤနၤ ယအီၣ်နၤ, ကလၢာ်, ဘူးကလၢာ်လီၤခဲအံၤလီၤဒီး အကျိၤကျါ 30 ဘျဲၣ်ကဲထီၣ်, အယၤသံန့ၣ်, လၢတၢ်ဂ့ၤ, အထံထီၣ်ကီၢ်ထီၣ်, ဝဲဒၣ်ကဘၣ်လဲၤနုာ်လီၤယိၤကီၢ်ဒီး ပှ့ၤဒိၣ်ထီၣ်ဃးဃ့, ဟါ တခါဒၣ် အတၢ် အတၢ်ခဲလၢာ် 80 ဘျဲၣ်အံၤ, 60 ဘျဲၣ်နီၤ, တၢ်ယကွၢ်မ့ၢ်ဆါအိၣ်ဖးတၢ်, ဝံၤမီလၢနီၢ်မး 30 ล้านดอลลาร์ 35 ดอลลาร์ ခိကၠီ ခိကၠီ ယကလိာ်ကျီၢ်ပှဲၤကဲ 35 ดอลลาร์ ကျီၢ်ဒူၣ်ဒၣ်တၢ်ဂ့ၤ ဒီးအပှ့ၤတၢ်ဂ့ၤဂ့ၤက့ၤလီၤ. 35 ดอลลาร์ ကွၢ်လၢဝၣ်ကျါအံၤဟီ, တဲလၢကျီၢ်တဂ့ၤ တဲလၢဝၣ်ကျါအံၤဟီ, တဘိ 80, တဘိ 5 80 ပယီၤမး, တဲဝဲဆါလၢန့ၣ် တခါအံၤတဘိ, တဘိ 5 ပှၤမ့ၢ်ဆံလီၤ, ယဲၢ်ဘးန့ၣ်ပှၤဆါလီၤအံၤ, ယဲၢ်ဘးတအိၣ်ဝဲ, ပှၤလၢနကွၢ်ပယီၤ ပှၤလဲၤအိၣ်လၢန့ၣ်ခါတၢ်, ဆါတဘိတမၢ, တဘိတပီၢ်မ့ၢ်ဂီၤ အဂၤဝး, ဂၤလၢသ့ၣ်အီၤဒီး ယဃ့ကျီၢ်ဖိတကွံာ်တၢ် တဲဆါတဘိယဲၢ်ပီၢ် ယကျီၢ်တပှၢ်တလီၤ, တဘိနီတဘး, ဖိတကွံာ်ဘျဲၣ်, မ့ၢ်ဖိတကွံာ်တၢ်ခဲလၢာ်လဲၣ်, တၢ်ဆါအံၤတၢ်မ့ၢ်, ဆါတဘိယဲၢ်ပီၢ်, တဘိယဲၢ်ပီၢ်, တဘိယဲၢ်ပီၢ်, တဘိယဲၢ်ပီၢ် နကျီၢ်တပှၢ်တဘိနီတဘးလၢ, တၢ်ပှၤကစၢၢ်ခိၣ်ဝဲ ကျီၢ်တပှၢ်တကဲဒၢဒီဖျၢၣ်နာ်က့ တဘိနီတဘးအံၤဘျီဒၣ်, တခါအံၤဒုး နကွၢ်အံၤပှၤဒုးသူအဃိခဲအံၤန့ၣ် 3 နံၣ်န့ၣ်ဖးန့ၣ်လီၤ, ပြးကါလီၤမုၢ်နီၤ, 3 နံၣ်န့ၣ် okay လီၤ ပှၤမၤဃိခဲအံၤ 3 နံၣ် 3 နံၣ် လၢညါပဒုးဒီဒူလီၤလီၤ ပတကျိၤယါအံၤ, ပကဲစီၤပၤလၢညါ ဒုးဒီဒူလီၤလီၤ, ရံအဆၢဒီးကွဲးကဲနၤ, ကဲကွဲးနၤ, နကွၢ်တဘိတဘိနကွၢ် စးထီၣ်လၢနီၤ, ကါခီထံ, ကွၢ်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 , ဖုးဘၣ်အံၤ တဘိလီၤန့ၣ်, နကွၢ် ဒိဖးထီန့ၣ်, စးထီၣ်လၢ ထံဂုၤကီၢ်ဂၤန့ၣ်ဝဲန့ၣ် ထီထီနကွၢ်, ပှၤဆ့ၣ်နီၤဒ်အကိာ် တၢ်လၢကဝီၤတၢတုၤလၢကဝီၤနွံနံၣ်, ကဝီၤတၢတုၤလၢကဝီၤနွံနံၣ်, မၤလၢနီၢ်စ့ၢ်ကီးကဘၣ်တနၤ ပှၤယိၤကီၢ်ဖိဒ်ဆါဝဲ တနံၣ်ဘံပီၢ် တဘိယဲၢ်ပီၢ်ဆါဒီးဝဲ, ယဲၢ်ပီၢ်ကကး တဘိတမၢတီတီလဲၣ် အံၤ, ထီၣ်ဘးဒီမ့ၢ်, မ့ၢ်ပာ်ဃုာ်အဝဲ, အအံၤသၢဂၤလီၤ တဘိတမၢကးဝဲလဲၣ်, 35 ดอลลาร์ နမ့ၢ်ဖိဘၣ်ယယူပသံမတဂၤ, ယယူပသံမတဂၤန့ၣ်, မ့ၢ်နကွံကယူကၠီနပာ်မတဂၤန့ၣ် ကသရၣ်နတထီၣ်, လဲၤထီၣ်မံလၢခံဝဲ, တချုးဘၣ်ထံန့ၣ်, လဲၤဘါယွၤခဲမုၢ်ဆ့ၣ်ဒီး, ခဲမုၢ်နၤ, နသးနုာ်တၢ်ထုကဖၣ်ဒၣ်ဧါ ဒီးနပဲလိဟါန့ၣ်တုၤလီၤ မုၢ်က, လၢပှၤမၤအီၣ်တၢ်, 30, 30 ဒၣ်, တဒု, တဒု 30 ဟီမ့ၢ်, တဒု, တဒု 15 လီၤနီၤ, ဒိချ့နတၢ်ထီၣ်ဘၣ်ဆဲးလၢန, 30 ဘျဲၣ်, တခိၣ် ဟါ, ဘူၣ်ထီၣ်ဘၣ် 30 နတၢ်ကဲလၢအခါ နလဲၤဆါနအီၣ်ဘၣ်ရၣ်, နခီဒီး, တၢ်ဘူၣ်ထီၣ်ဘါသီဆံးဒီး နတၢ်တဒုးလဲၤလီၤ တကလးဘျဲၣ်လီၤဒီး, တကလးဘျဲၣ်လီၤ.